အဆိန့ၣ်နီၤ သးခုဒီးဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒ်န့ၣ်အသိးပဒီပုၢ်ဒီဝဲၢ်လၢအိၣ်လၢလီၢ်အံၤလီၢ်ဘူးကိးဒံနီၢ်ဂၤဒဲး ပသးခုဒီးစံးဘျုးစံးဖှိၣ် ဒီးပဆၢဂ့ၤဆၢဝါလိာ်သကိးသးလၢ တနီၤနီၤအဂီၢ်ဒုးကမ့ၢ် ဟါလၢအဂ့ၤ ဒီးတနီၤအဂီၢ်ကမ့ၢ်လၢနံၤလၢအဂ့ၤ ဒီးတနီၤကမ့ၢ်နၤလၢအဂ့ၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ပဝဲသ့ၣ်တဖၣ် ပတတုၤဆူတၢ်ဟးဂူာ်ဟးဂီၤဘၣ်နီၤ. အဃိသတးဒီး အဆိန့ၣ်သးခုဒီးစံးဘျုးက့ၤကစၢ်ယွၤ ဒိၣ်မးလၢ ပာ်မူဒံးပဝဲသ့ၣ်တဖၣ် လၢပကမၤသကိးဘၣ်ဒံးကစၢ်ယွၤတၢ်ဖံးတၢ်မၤ လၢတၢ်သးတဖျၢၣ်ဃီန့ၣ်လီၤ. ဒီးအဒိၣ်အါသးခုဒီးစံးဘျုးက့ၤပသရၣ်ဒိၣ်ဝဲနီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ခွဲးတၢ်ယာ် တၢ်ဆၢကတီၢ်လၢပက ရ့လိာ်သကိးဘၣ်ပသး လၢပကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ဒီး ဂီၤဒီးကတီၢ်နၣ်ရံၣ်အံၤန့ၣ်နီၤ ဒ်မုၢ်က ပပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံသၢတီၤအသိးန့ၣ်နီၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးကမ့ၢ်စ့ၢ်ကီး တၢ်ကစီၣ်လၢပဝဲသ့ၣ်တဖၣ် ပနၢ်ဟူတ့ၢ်လံအီၤသ့ၣ်တဖၣ်နာ်က့ကမ့ၢ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဒ်သိးလၢပဝဲသ့ၣ်တဖၣ် လၢပတၢ်အိၣ်မူန့ၣ်နီၤ ဒ်သိးပက မၤဂ့ၤထီၣ်က့ၤအီၤ ဒီးဒ်သိးပကသ့ၣ်နီၣ်ထီၣ်က့ၤအဂီၢ်န့ၣ်နီၤ အလီၢ်အိၣ်လၢပဝဲသ့ၣ်တဖၣ်န့ၣ်နီၤ ပကဘၣ်မၤလိအီၤထီဘိတဘိယူၢ်ဃီန့ၣ်လီၤ. အဃိသတးဒီး တၢ်ကတိၤဖိတဘီလၢအမ့ၢ်ဝဲဒၣ် Napoleon အဝဲအတၢ်စံးတၢ်ကတိၤဖိတခါအံၤ ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကနၢ်ဟူဘူးစ့ၢ်ကီးအီၤ ဒီးဘၣ်တၢ်စူးကါစ့ၢ်ကီးအီၤလၢ တၢ်ဟ့ၣ်ဂံၢ်ဟ့ၣ်ဘါအပူၤတဘျီလၢ်လၢ်န့ၣ်လီၤ. ဒီး Napoleon န့ၣ် အဝဲတဲဝဲအတၢ်ကတိၤတဘီလၢအမ့ၢ်ဝဲဒၣ် လၢပတၢ်ဂံၢ်ဆူၣ်ဘါဆူၣ်အကျါန့ၣ်နီၤ နသးအတၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဒီးတၢ်လၢတနံၤညါအံၤန့ၣ်နီၤ ပတၢ်ဆိကမိၣ်ဆိကမးသ့ၣ်တဖၣ်န့ၣ်နီၤ ပမ့ၢ်အိၣ်လီၤလၢတၢ်မံခ့မံသပ့ၤအပူၤန့ၣ်နီၤ ကမ့ၢ်ဒၣ်တၢ်မံမီၢ်လၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကျဲးစၢးန့ၣ် ပကထံၣ်ဘၣ်က့ၤပတၢ်အိၣ်မူအတၢ်သးသ့ၣ်တဖၣ်န့ၣ်လီၤ. ဒီးမ့မ့ၢ် Abraham Lincoln တခီန့ၣ် အဝဲအတၢ်ကတိၤဖိတဘီန့ၣ် အဝဲစံးဝဲဒၣ်လၢ နတၢ်အိၣ်မူလၢခံကတၢၢ်န့ၣ် တမ့ၢ်တၢ်ကဂံၢ်ကဒွးနၤလၢနသးအနံၣ်အလါဘၣ်. မ့မ့ၢ်တခီန့ၣ် တၢ်ကထိၣ်ကဒွးနၤ ဒီးတၢ်ကဂံၢ်ကဒွးနၤလၢ နအိၣ်မူန့ၣ် နမၤတ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ်လီၤ. အဃိသတးဒီး ဘၣ်ဃးဒီးတၢ်ကတိၤလုၢ်ဒိၣ်ပှ့ၤဒိၣ်ဖိသ့ၣ်တဖၣ်အံၤ ခီဖျိအဝဲသ့ၣ်တဖၣ်အတၢ်စံးတၢ်ကတိၤသ့ၣ်တဖၣ်အံၤ ပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢပတၢ်အိၣ်မူန့ၣ်လီၤ. ဒီးပဝဲသ့ၣ်တဖၣ် မုၢ်မဆါတနံၤညါအံၤ ပမ့မ့ၢ်ပှၤနာ်တၢ် ပအိၣ်ဒီးတၢ်နာ် ဘၣ်ဆၣ်သနာ်က့န့ၣ် ပတၢ်နာ်တခါအံၤန့ၣ် ပမ့ၢ်သူၣ်ထီၣ်အီၤလီၤလၢ ပတၢ်အိၣ်မူ တၢ်မၤအသးအဖီခိၣ် ဒီးတၢ်လဲၤထီၣ်လဲၤထီသ့ၣ်တဖၣ်အဖီခိၣ် ဘၣ်ဆၣ်သနာ်က့န့ၣ် တၢ်ဂံၢ်တၢ်ဘါ တၢ်ဂံၢ်ဆူၣ်ဘါဆူၣ်လၢအမ့ၢ်ဝဲဒၣ် သူၣ်လၢသး တၢ်နာ်အကံၢ်အလဲအဂံၢ်ဘါတခီန့ၣ် ကဘၣ်မ့ၢ်တၢ်တခါလၢ ကဘၣ်အိၣ်မူဒီးကဲထီၣ် ကဘၣ်လီၣ်ဖျါထီၣ် ပတၢ်အိၣ်မူ ပတၢ်ဖံးတၢ်မၤနီၢ်နီၢ်န့ၣ်လီၤ. ဒီးအဃိသတးဒီး ပတၢ်အိၣ်မူပူၤန့ၣ်ပဝဲသ့ၣ်တဖၣ်န့ၣ် ပတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ကအိၣ်လၢပလီၢ်ပကျဲပသနၢၣ်ဒၣ်ဝဲလီၤ. အဃိသတးဒီး ထဲတမံၤလၢပတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်အံၤန့ၣ် ပကဒိးသူလီၤအီၤလၢပတၢ်အိၣ်မူခါဆူညါအပူၤဒ်လဲၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကသ့ၣ်ညါလီၤက့ၤပတၢ်အိၣ်မူန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ပတၢ်ဟ့ၣ်ဂံၢ်ဟ့ၣ်ဘါ ပတၢ်ဂ့ၢ်မိၢ်ပှၢ်ဒု တၢ်ဂံၢ်ဆူၣ်ဘါဆူၣ်လၢအအိၣ်ဒီးနၤ အအိၣ်ဒီးယၤသ့ၣ်တဖၣ်န့ၣ် ကမ့ၢ်တၢ်မနုၤသ့ၣ်တဖၣ်လဲၣ်. ဒီးတၢ်နီၤဖးဖိန့ၣ် ကအိၣ်ဝဲဒၣ်သၢဘီလီၤ. ဒီးတၢတဘီန့ၣ် တၢ်ဂံၢ်ဆူၣ်ဘါဆူၣ် မ့ၢ်တၢ်သ့စံးဘျုးကစၢ်ယွၤလီၤ. ပတၢ်ဂံၢ်ဆူၣ်ဘါဆူၣ်န့ၣ် မ့ၢ်တၢ်သ့စံးဘျုးကစၢ်ယွၤလီၤ. ဒီးလံာ်ထါစံးထီၣ်ပတြၢၤ အယုၢ် 63 အဆၢဖိ 3, အဂ့ၢ်ဒ်အံၤ, နဘျုးနဖှိၣ်ဂ့ၤန့ၢ်တၢ်မူတက့ၢ်လီၤ. ယပျုၢ်ကစံးထီၣ်ပတြၢၤနၤလီၤ. လံာ်စီဆှံဖိ လၢအမ့ၢ်ဝဲဒၣ်လံာ်ထါစံးထီၣ်ပတြၢၤ အယုၢ် 63 အဆၢဖိ 3 န့ၣ် အဝဲသိၣ်လိပှၤလၢ အဂ့ၢ်ဒ်အံၤ, နဘျုးနဖှိၣ်န့ၣ် ဂ့ၤန့ၢ်တၢ်မူတက့ၢ်လီၤ. ယပျုၢ်ကစံးထီၣ်ပတြၢၤနၤလီၤ. ဒီးတုၤမ့ၢ်ပတဲလၢတၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ် ပဝဲသ့ၣ်တဖၣ် ဆၢကတီၢ်ခဲအံၤ ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်အါမး, ဒီးလၢပတၢ်လဲၤခီဖျိကွၢ်ဆၢၣ်မဲာ်အဖီခိၣ်န့ၣ် ပဝဲသ့ၣ်တဖၣ် တဘျီဘျီတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ကဘၣ်ပှၤ, ဒီးအဘူးကတၢၢ်လီၤ. ယနီၢ်ကစၢ်ဒၣ်ယဲ ခီဖျိတၢ်အိၣ်သးအဖီခိၣ်အဃိသတးဒီးပဝဲသ့ၣ်တဖၣ်န့ၣ် ပကနၢ်ဟူဘၣ်တၢ်ကစီၣ်သ့ၣ်တဖၣ်အကလုာ်ကလုာ်လီၤ. ဒီးလၢတၢ်ကစီၣ်အဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ပတၢ်ဂံၢ်စၢ်ဘါစၢ်အိၣ်, ဒီးပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်, ပတၢ်သူၣ်ပျံၤသးဖုးသ့ၣ်တဖၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ထဲတမံၤန့ၣ် ပဘၣ်သ့ၣ်ညါလီၤက့ၤပတၢ်အိၣ်မူ လၢပဂံၢ်ပဘါ လၢပတၢ်ကူၣ်တၢ်ဆးဒၣ်ဝဲန့ၣ် ပမၤတသ့ဘၣ် လၢပတၢ်လဲၤခီဖျိအဖီခိၣ်န့ၣ်. အဃိသတးဒီးထဲတမံၤန့ၣ် ပဝဲသ့ၣ်တဖၣ် ပမ့ၢ်သ့ၣ်ညါလၢ ပကဒိးသန့ၤက့ၤပသးလၢကစၢ်ယွၤအပူၤ, ဒီးပကဟံးန့ၢ်သ ကိးသးအတၢ်ဂံၢ်တၢ်ဘါလၢကစၢ်ယွၤအပူၤန့ၣ်ဒီး ပဝဲသ့ၣ်တဖၣ်န့ၣ် လၢပတၢ်ဒိးသန့ၤအဖီခိၣ်န့ၣ် ပကလၢၢ်ဘၣ်က့ၤ တၢ်သူၣ်မံသးမုာ်လၢကစၢ်ယွၤကဟ့ၣ်ပှၤ ဒီးတကးဒံးဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်အံၤန့ၣ် ပမ့ၢ်ဂံၢ်ထီၣ်ဒွးထီၣ်က့ၤအီၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကဒိးန့ၢ်ဘၣ်တၢ်သးမုာ်သးကျၢၤလၢကစၢ်ယွၤအတၢ်မၤဂ့ၤသ့ၣ်တဖၣ်အံၤအဖီခိၣ်လီၤ. အဃိသတးဒီး လၢပတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ဒီးအဘူးကတၢၢ်ယနီၢ်ကစၢ်ဒၣ်ယဲ လၢ ခီဖျိလၢပတၢ်မၤအသးအဖီခိၣ် ထံကီၢ်တၢ်အိၣ်သးအဖီခိၣ်န့ၣ် တဘျီဘျီ ပကနၢ်ဟူတၢ်ကစီၣ်သ့ၣ်တဖၣ်လၢပှၤကတဲပှၤလၢ ခဲမုၢ်ဆ့ၣ်န့ၣ် တၢ်ကသီၣ်ကသဲ တၢ်ကမၤ တၢ်သ့ၣ်တဖၣ်ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ် ပနၢ်ဟူဒီး ပသူၣ်ပျံၤသးဖုး ဘၣ်ဆၣ်သနာ်က့န့ၣ် ပမၤတၢ်မနုၤမးတသ့ဘၣ်. အဃိသတးဒီး ယနီၢ်ကစၢ်ဒၣ်ဝဲန့ၣ် ယဟံးန့ၢ်က့ၤတၢ်ဂံၢ်တၢ်ဘါလီၤလၢကစၢ်ယွၤအအိၣ်လၢ ဆၢကတီၢ်ခဲအံၤန့ၣ် ပစုကတၢၢ်ခီၣ်ကတၢၢ်လၢ ပကမၤတၢ်ဒုး တၢ်မနုၤမးတအိၣ်ဘၣ်. ဘၣ်ဆၣ်သနာ်က့န့ၣ် ပအိၣ်ဒီးပကစၢ်ယွၤတဂၤလၢ အမၤတၢ်သ့ အဃိသတးဒီးအသ့တၢ်လၢာ် အဃိသတးဒီး ယနီၢ်ကစၢ်ဒၣ်ယဲန့ၣ် ယဟံးန့ၢ်က့ၤတၢ်ဂံၢ်တၢ်ဘါလၢကစၢ်ယွၤအအိၣ်ဒီး ယဖးကစၢ်ယွၤကလုၢ်ကထါ ဒီးယဘါကထုကဖၣ်တၢ် အဃိသတးဒီး ခီဖျိလၢပတၢ် ဒိးအးလီၤက့ၤပတၢ်အိၣ်မူလၢကစၢ်ယွၤစုပူၤအဃိသတးဒီး တနံၤဘၣ်တနံၤန့ၣ် မုၢ်နၤန့ၣ် ပမံဘၣ်မုာ်မုာ်ခုၣ်ခုၣ်ဒီး ပဖုသ့ၣ်နီၣ်ထီၣ်ပှဲၤဒီးတၢ်ဂံၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ်ပထံၣ်န့ၢ်ကစၢ်ဆူတၢ်ဘၣ်တ့ဃံလၤသ့ၣ်တဖၣ်ဘၣ်နီၤ. အဃိသတးဒီးအအံၤတၢ်တခါလၢမ့ၢ်လၢ ယတၢ်အိၣ်မူ လၢယတၢ်ဒိးအးလီၤအသးလၢကစၢ်ယွၤအစုပူၤ တၢ်ကိၢ်တၢ်ဂီၤသ့ၣ်တဖၣ် ပမ့ၢ်ကွၢ်တၢ်ကစီၣ်ဒုး ကကဲထီၣ် ပတၢ်အိၣ်မူလၢတၢ်လီၤဃံၤသ့ၣ်တဖၣ် တၢ်သးဘၣ်တံာ်တာ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် ထဲတမံၤလၢပသန့ၤက့ၤပသးလၢကစၢ်ယွၤအအိၣ် ဒီးပဒိးအးလီၤက့ၤပတၢ်အိၣ်မူလၢကစၢ်ယွၤအဃိသတးဒီး ပလၢၢ်ဘၣ်က့ၤကစၢ်ယွၤအတၢ်အဲၣ်သ့ၣ်တဖၣ် ဒီးပဒိးန့ၢ်ဘၣ်က့ၤတၢ်သူၣ်မံသးမုာ်သ့ၣ်တဖၣ်လၢပတၢ်အိၣ်မူပူၤန့ၣ်လီၤ. အဃိသတးဒီး ဘၣ်ဃးဒီးတၢ်သ့စံးဘျုးက့ၤကစၢ်ယွၤန့ၣ် မ့ၢ်တၢ်တခါလၢ အဂၤဖှိၣ်ပှၤဆူ ပဒိးန့ၢ်ဘၣ်ကစၢ်ယွၤအတၢ်ဘျုးတၢ်ဖှိၣ်အပူၤန့ၣ်လီၤ. အဃိသတးဒီးလံာ်ထါစံးထီၣ်ပတြၢၤအယုၢ် 16 ဆၢဖိ 2 စံးဝဲဒၣ်လၢ လၢနၤအဖီခိၣ်န့ၣ် ယတၢ်ဂ့ၤတအိၣ်ဘၣ်. လၢနၤအဖီခိၣ်န့ၣ် ယတၢ်ဂ့ၤတအိၣ်ဘၣ်. I have no good apart from you. အဃိသတးဒီးပဝဲသ့ၣ်တဖၣ် ခီဖျိလၢပမ့ၢ်ဒိးအးလီၤပသးလၢပတၢ်အိၣ်မူပူၤလၢကစၢ်ယွၤအပူၤအဃိသတးဒီး ပကပလၢၢ်ဘၣ်က့ၤကစၢ်ယွၤအတၢ်အဲၣ်သ့ၣ်တဖၣ်, ကစၢ်ယွၤအတၢ်မၤဂ့ၤသ့ၣ်တဖၣ်. အဃိသတးဒီးဖဲန့ၣ် ပကထံၣ်ဘၣ်က့ၤလၢ ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ဒိၣ်ဝဲအါဝဲတုၤဒၣ်လဲာ်လၢ ပဝဲသ့ၣ်တဖၣ်န့ၣ် ပတၢ်ဂံၢ်စၢ်ဘါစၢ်အိၣ်ဝဲဒၣ်အါမး, ပတၢ်ဂ့ၤသ့ၣ်တဖၣ်ဒၣ်လဲာ်န့ၣ် တအိၣ်ဝဲဒၣ်ဘၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပတၢ်သ့စံးဘျုးက့ၤကစၢ်ယွၤန့ၣ် မ့ၢ်တၢ်အရ့ဒိၣ်လၢပဝဲပှၤကညီတဂၤပတၢ်အိၣ်မူအိၣ်ဂဲၤအဖီခိၣ်န့ၣ်လီၤ. ဒီးတုၤမ့ၢ်ပတဲလၢတၢ်စံးဘျုးစံးဖှိၣ်တခါအံၤန့ၣ် မ့ၢ်တၢ်တခါလၢအဝဲဟဲခီဖျိအသးလၢ တၢ်မၤဂ့ၤမၤစၢၤအဖီခိၣ်, ဒီးတၢ်ဘျုးတၢ်ဖှိၣ်လၢအဘၣ်ပှၤအဖီခိၣ်န့ၣ်လီၤ. ဒီး ခီဖျိပတၢ်စံးဘျုးက့ၤကစၢ်ယွၤအဃိသတးဒီး မ့ၢ်တၢ်တခါလၢပကလီၣ်ဖျါထီၣ်က့ၤ ပတၢ်အိၣ်မူအခီၣ်ထံးခီၣ်ဘိလၢအမ့ၢ်ဝဲဒၣ် ပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢ ဟဲခီဖျိသးလၢကစၢ်ယွၤအအိၣ်န့ၣ်လီၤ. အဃိသတးဒီးဘၣ်ဃးဒီးတၢ်စံးဘျုးအံၤန့ၣ် ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤယုၢ် 103 အဆၢဖိ 1 တုၤလၢ 5 ဖဲန့ၣ်န့ၣ် အဝဲ ဟ့ၣ်ပှၤ ကျဲလၢအမ့ၢ်ဝဲဒၣ် တၢ်သ့စံးဘျုးစံးထီၣ်ပတြၢၤကစၢ်ယွၤအကျဲန့ၣ် အိၣ်ဝဲဒၣ်ခံဘိ ဒီး ခီဖျိလၢတၢ်စံးဘျုးကစၢ်ယွၤအကျဲခံဘိအဃိသတးဒီး တၢ်လၢပကဒိးန့ၢ်ဘၣ်က့ၤ တၢ်လၢအကဘၣ်ဘျုးဘၣ်ဖှိၣ် ဒီးတၢ်လၢကပိာ်ထွဲထီၣ်ပခံန့ၣ် အိၣ်ဝဲဒၣ်အကျဲဃုမံၤန့ၣ်လီၤ. ဒီး ကျဲတၢတဘိလၢအမ့ၢ်ဝဲဒၣ် ကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤယမံၤစီဆှံ, ကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤယမံၤစီဆှံ. ဒီးဖဲန့ၣ်န့ၣ် ပကထံၣ်ဘၣ် ဘၣ်ဃးဒီး ကယဲၢ်တၢ်အိၣ်လၢယပူၤဧၢ, ကယဲၢ်တၢ်အိၣ်လၢယပူၤသ့ၣ်တဖၣ်န့ၣ် အခီပညီစံးတၢ်န့ၣ် ကမ့ၢ်ဝဲဒၣ် ပတၢ်ဆိကမိၣ်ဆိကမးသ့ၣ်တဖၣ်, ပတၢ်ကူၣ်တၢ်ဆးသ့ၣ်တဖၣ်, ပတၢ်သ့ၣ်ညါသ့ၣ်တဖၣ်, ဒီးတကးဒံးဘၣ် ပဂံၢ်ပဘါလၢအိၣ်ဒီးပှၤခဲလၢာ်အံၤန့ၣ် မ့ၢ်တၢ်တခါလၢအိၣ်လၢပပူၤ အဃိသတးဒီး ကစၢ်ယွၤအကလုၢ်ကထါ ဟ့ၣ်ပှၤလၢ ကယဲၢ်တၢ်အိၣ်လၢယပူၤသ့ၣ်ဧၢ, စံးထီၣ်ပတြၢၤတၢ်အမံၤစီဆှံ. အဃိသတးဒီး ခီဖျိလၢပတၢ်အိၣ်လၢပပူၤသ့ၣ်တဖၣ်အံၤန့ၣ် ပမ့ၢ်လီၣ်ဖျါထီၣ်က့ၤအီၤဆူကစၢ်ယွၤအအိၣ်, ဒီးပမ့ၢ်ဟ့ၣ်ထီၣ်က့ၤတၢ်ဆူကစၢ်ယွၤအအိၣ်န့ၣ် မ့ၢ်တၢ်လၢအဂ့ၤကတၢၢ်ဝဲဒၣ်န့ၣ်လီၤ. ဒီး ကျဲခံဘိတဘိန့ၣ် အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဒီးဖဲန့ၣ် အဝဲအလီၣ်ဖျါထီၣ်ဝဲဒၣ်လၢ ကစၢ်ယွၤအတၢ်မၤဂ့ၤသ့ၣ်တဖၣ်, တၢ်လၢအအိၣ်ဒီးပဝဲသ့ၣ်တဖၣ်ခဲလၢာ်န့ၣ်မ့ၢ်ဒၣ် ကစၢ်ယွၤအတၢ်ဟ့ၣ်ပှၤ ဒီးကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢကစၢ်ယွၤအတၢ်မၤဂ့ၤသ့ၣ်တဖၣ်စံးတၢ်န့ၣ် ကမ့ၢ်တၢ်မနုၤသ့ၣ်တဖၣ်လဲၣ်. တနံၤဘၣ်တနံၤလၢပတၢ်အိၣ်မူပူၤ ခီဖျိလၢပအိၣ်ဆူၣ်အိၣ်ချ့, ပအိၣ်ဒီးပဂံၢ်ပဘါ, ဒီးပအိၣ်ဒီးပသူၣ်ထံသးဆါ, ဒီးတကးဒံးဘၣ်ပတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ပတၢ်ဖံးအီၣ်မၤအီၣ်သ့ၣ်တဖၣ်, ပတၢ်အိၣ်တၢ်ဆိးသ့ၣ်တဖၣ်, တၢ်ခဲလၢာ်အံၤန့ၣ် မ့ၢ်တၢ်လၢကစၢ်ယွၤအတၢ်မၤဂ့ၤသ့ၣ်တဖၣ်လီၤ. အဃိသတးဒီး ခီဖျိကစၢ်ယွၤအတၢ်မၤဂ့ၤသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢမၤဘၢကွံာ်အီၤလၢ ပနီၢ်ကစၢ်ဒၣ်ဝဲပတၢ်နာ်န့ၢ်လီၤပသးအဃိ, ပနီၢ်ကစၢ်ဒၣ်ဝဲ လၢပဂံၢ်ပဘါအဃိသတးဒီးပမၤန့ၢ်ဝဲဒၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ မၤဟါမၢ်ကွံာ်အီၤတဂ့ၤ. မ့ၢ်တခီန့ၣ် ကစၢ်ယွၤအတၢ်မၤဂ့ၤပှၤန့ၣ် ဒ်သိးပဝဲသ့ၣ်တဖၣ်န့ၣ် ပသုတသးပ့ၤနီၣ်အီၤတဂ့ၤန့ၣ် မ့ၢ်တၢ်တခါလၢ ကစၢ်ယွၤကလုၢ်ကထါ ဒုးသ့ၣ်နီၣ်ထီၣ်က့ၤပဝဲဒၣ်န့ၣ်လီၤ. အဃိသတးဒီး ခီဖျိတၢ်သ့စံးဘျုးကစၢ်ယွၤအကျဲခံဘိတခါအံၤအဃိသတးဒီး တၢ်လၢကပိာ်ထွဲထီၣ်က့ၤအခံ တၢ်ဘျုးတၢ်ဖှိၣ်လၢ ကဟ့ၣ်ပှၤန့ၣ် အိၣ်ဝဲဒၣ်ဃုမံၤလၢကစၢ်ယွၤကလုၢ်ကထါပူၤပာ်ဖျါဝဲဒၣ် တၢတမံၤန့ၣ် ပကဘၣ်တၢ်ပျၢ်ကွံာ်ပတၢ်ဒဲးဘး, ဒီးခံခါတခါန့ၣ် ပကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါသူၣ်ဖှံသးညီ, ဒီးသၢခါတခါန့ၣ် ပကဘၣ်တၢ်မၤပူၤဖျဲးပှၤလၢတၢ်သးဟးဂီၤ, ဒီးလွံၢ်ခါတခါန့ၣ် ပကဒိးဘၣ်တၢ်လၤကပီၤအါထီၣ်လၢယွၤ ဒီးယဲၢ်ခါတခါန့ၣ် ပကသူၣ်မံသးမုာ်, ဒီးဃုခါတခါန့ၣ် ပကအိၣ်ဂံၢ်အိၣ်ဘါအါထီၣ်ဒ် လံာ်ဧိၤတြၤဧိၤအသိးန့ၣ်လီၤ. အဃိသတးဒီး ခီဖျိတၢ်သ့စံးဘျုးကစၢ်ယွၤအဃိသတးဒီး တၢ်လၢကပိာ်ထွဲထီၣ်ပခံန့ၣ် ကစၢ်ယွၤကတဲာ်ကတီၤန့ၢ်ပှၤအါမးန့ၣ် ပကထံၣ်ဝဲဒၣ်န့ၣ်လီၤ. ဒီးတၢ်ဘျုးတၢ်ဖှိၣ်တခါအံၤ လၢပဝဲပှၤကညီကဒဲကဒဲ ပမၤအီၤတသ့ဘၣ်, ပမၤအီၤတထီၣ်ဘးခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤလၢဝဲပှဲၤဝဲတဂၤအံၤန့ၣ်ဒီး ဟ့ၣ်ပှၤတၢ်မၤဂ့ၤသ့ၣ်တဖၣ် တၢ်ဘျုးတၢ်ဖှိၣ်သ့ၣ်တဖၣ်အံၤသ့ဝဲဒၣ် ဒီးလၢဝဲပှဲၤဝဲဒၣ်န့ၣ်လီၤ. အဃိသတးဒီးလံာ်ယဲၢ်မိၤၡ့ ဆၢဒိၣ် 10 ဆၢဖိ 21 သိၣ်လိပှၤလၢ စံးထီၣ်ပတြၢၤအီၤတက့ၢ်. အဝဲဒၣ်န့ၣ်မ့ၢ်ကစၢ်ယွၤဒီး ဟူထံၣ်ဘၣ်တၢ်လၢသုမဲာ်ချံတဖၣ် ဒၣ်သ့ဝဲလၢအမ့ၢ်တၢ်တဖၣ်လၢအဒိၣ်ဒီးလီၤလးမးလၢအဝဲအမၤတ့ၢ်ဝဲလၢသုဂီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပတၢ်ဂံၢ်ဆူၣ်ဘါဆူၣ်လၢအအိၣ်ဒီးပှၤန့ၣ် မ့ၢ်တၢ်တခါလၢ ပကသ့စံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ် ဒီးအတၢ်မၤဂ့ၤသ့ၣ်တဖၣ်န့ၣ်လီၤ. ဒီးတၢ်ခံခါတခါန့ၣ် ပတၢ်ဂံၢ်ဆူၣ်ဘါဆူၣ်မ့ၢ် ပတၢ်အိၣ်မူကဲဒိးကဲတဲာ်လၢအဂ့ၤန့ၣ်လီၤ. ပတၢ်ဂံၢ်ဆူၣ်ဘါဆူၣ်မ့ၢ် ပတၢ်အိၣ်မူကဲဒိးကဲတဲာ်လၢအဂ့ၤန့ၣ်လီၤ. ဒီးလံာ်တၢတံၤမသ့း ဆၢဒိၣ် 4 ဆၢဖိ 11 န့ၣ် အဝဲသိၣ်လိပှၤလၢ နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ဒီးပဝဲသ့ၣ်တဖၣ် ပအိၣ်မူလၢဟီၣ်ခိၣ်ချၢအံၤန့ၣ် ပတၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢလီၤတံၢ်လီၤဆဲးဝဲဒၣ်, တုၤဒၣ်လဲာ်လၢပှၤအါဂၤ ကွၢ်လိပှၤကသ့, ဒီးတကးဒံးဘၣ် ကကဲဘျုးကဲဖှိၣ်စ့ၢ်ကီးပှၤအါဂၤအဂီၢ်န့ၣ် မ့ၢ်ဝဲဒၣ် တၢ်တခါလၢပကဘၣ်ပလီၢ်သူၣ်ပလီၢ်ပသးလၢပတၢ်အိၣ်မူပူၤန့ၣ်လီၤ. ဘၣ်မနုၤအဃိသတးလၢပတဲဒ်လဲၣ်န့ၣ်ဒီး ပအိၣ်မူလၢဟီၣ်ခိၣ်ချၢန့ၣ် မ့ၢ်ဒၣ်တၢ်အိၣ်မူတဘျီလီၤ. အဃိသတးဒီး လၢပတၢ်အိၣ်မူတခါအံၤအဖီခိၣ်န့ၣ်ဒီး ပမ့မ့ၢ်ပှၤသ့ၣ်တဖၣ်လၢ ပအိၣ်မူဒီးကဲဒိးကဲတဲာ်ဒီး ပမ့မ့ၢ်တၢ်အိၣ်မူတခါလၢအိၣ်ဒီးအလုၢ်အပှ့ၤလၢ ကကဲဘျုးကဲဖှိၣ်လၢပှၤအါဂၤအဂီၢ်န့ၣ် ကမ့ၢ်တၢ်တခါလၢပလိၣ်ဖျါထီၣ်က့ၤဝဲဒၣ် ကစၢ်ယွၤလၢအမူတဂၤအံၤ အတၢ်အိၣ်မူအိၣ်ဂဲၤသ့ဝဲဒၣ်န့ၣ် ပဝဲသ့ၣ်တဖၣ်ပသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးဒီးဘၣ်ဃးဒီးပတၢ်အိၣ်မူ ဒ်သိးပကအိၣ်မူဒီးကဲထီၣ် တၢ်ဒိဂ့ၤတဲာ်ဘၣ် ဒီးကကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်န့ၣ် စီၤပီလူးနီၢ်ကစၢ်ဒၣ်ဝဲ အဝဲဟ့ၣ်ပှၤကျဲယဲၢ်ဘိလၢ ဖဲမုၢ်ကလံာ်တၢတံၤမသ့းအပူၤ လၢအမ့ၢ်ဝဲဒၣ် ခီဖျိတၢ်တၢတခါလၢအမ့ၢ်ဝဲဒၣ် ပတၢ်စံးတၢ်ကတိၤလီၤ. စီၤပီလူးအဝဲဒုးနဲၣ်က့ၤပှၤကျဲ, ကျဲလၢပကဘၣ်အိၣ်မူကဲထီၣ်ဒိဂ့ၤတဲာ်ဘၣ်လၢပှၤဂၤအဂီၢ် ဒီးကကဲထီၣ်ဒိဂ့ၤတဲာ်ဘၣ်လၢအဂ့ၤအဂီၢ်န့ၣ် စီၤပီလူးအဝဲတၢ်ဟ့ၣ်နဲၣ်ပှၤ တၢတခါလၢအမ့ၢ်ဝဲဒၣ် ပတၢ်စံးတၢ်ကတိၤဖီခိၣ်လီၤ. ဒီးပတဲလၢတၢ်စံးတၢ်ကတိၤတခါအံၤ မ့ၢ်တၢ်တခါလၢ အိၣ်ဒီးပဝဲကိးဒံနီၢ်ဂၤဒဲး, မ့ၢ်တၢ်တခါလၢ တၢ်သ့တၢ်လၢ်လၢကစၢ်ယွၤဟ့ၣ်ပှၤ, ဒီးပဝဲသ့ၣ်တဖၣ် ပသူဘၣ်အီၤလၢတၢ်သဘျ့အပူၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢပတၢ်စံးတၢ်ကတိၤဖိတခါအံၤန့ၣ် ပဝဲသ့ၣ်တဖၣ်ပဘၣ်ရ့လိာ်ဘၣ်ထွဲဒီး ပတံၤပသကိးတဂၤဘၣ်တဂၤ, ဒီးလၢပတၢ်ရ့လိာ်ဘၣ်ထွဲဖီခိၣ်န့ၣ် တၢ်စံးတၢ်ကတိၤတခါအံၤ ပသူအီၤ ပစူးကါအီၤ, ဘၣ်ဆၣ်သနာ်က့န့ၣ် ခီဖျိလၢပတၢ်စံးတၢ်ကတိၤအဃိသတးဒီး တဘျီဘျီ ကဲထီၣ်စ့ၢ်ကီး တၢ်ဘၣ်ယိၣ်ဘၣ်ဘီလၢပတၢ်အိၣ်မူပူၤ, ဒီးခီဖျိလၢပတၢ်စံးတၢ်ကတိၤအဃိသတးဒီး ကဲထီၣ်စ့ၢ်ကီး တၢ်ကမၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး လံာ်ကတိၤဒိ ဆၢဒိၣ် 16 ဆၢဖိ 28 ဟ့ၣ်ပလီၢ်က့ၤပှၤလၢ ပှၤလီတၢ်န့ၣ် ထိၣ်ဂဲၤတၢ်အ့ၣ်လိာ်ဆိးက့လိာ်, ဒီးပှၤကတိၤခဲးတၢ် မၤလီၤဖးပှၤဒီတံၤဒီသကိးလီၤ. အဃိသတးဒီး လၢတၢ်ကတိၤအဖီခိၣ်အဃိသတးဒီး တၢ်လၢကမၤဂ့ၤပတၢ်အိၣ်မူအိၣ်အသိးန့ၣ် တၢ်လၢကမၤလီၤရၢၢ်လီၤစၢၤပတၢ်အိၣ်မူစ့ၢ်ကီးအိၣ်ဝဲဒၣ်အဃိသတးဒီး ကစၢ်ယွၤကလုၢ်ကထါ ဟ့ၣ်ပလီၢ်က့ၤပှၤ ဒီးဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးပမ့ၢ်ကွၢ်လၢလံာ်ကတိၤဒိ ဆၢဒိၣ် 1 ဆၢဖိ 5, 6 ဖဲန့ၣ်ဒုန့ၣ် ခီဖျိလၢတၢ်ကတိၤလၢကကဲထီၣ်ဒိဂ့ၤတဲာ်ဘၣ်လၢပှၤဂၤအဂီၢ်န့ၣ် တၢ်တၢတခါန့ၣ်ဒီး တၢ်ကတိၤလၢလီၤယူးယီၣ်ပာ်ကဲ, တၢ်ကတိၤလၢအလီၤယူးယီၣ်ပာ်ကဲ, ဒီးခံခါတခါန့ၣ် တၢ်ကတိၤလၢအမ့ၢ်အတီ, ဒီးသၢခါတခါန့ၣ် တၢ်ကတိၤလၢအိၣ်ဒီးအလၤကပီၤန့ၣ်လီၤ. ဒီးအအံၤန့ၣ် ပကထံၣ်ဘၣ်လၢလံာ်ကတိၤဒိအဆၢဒိၣ် 1 အဆၢဖိ 5, 6, ဖဲန့ၣ်အဝဲပာ်ဖျါန့ၢ်ပှၤလၢ ခီဖျိတၢ်ကတိၤလၢကကဲထီၣ်တၢ်ဒိဂ့ၢ်တဲာ်ဘၣ်လၢပှၤအါဂၤအဂီၢ်န့ၣ် မ့ၢ်တၢ်ကတိၤလၢပကဘၣ်သူလၢ်စူးကါအီၤန့ၣ်လီၤ. အဃိသတးဒီး လၢပတၢ်အိၣ်မူပူၤ ပကဘၣ်မ့ၢ်ပှၤသ့ၣ်တဖၣ်လၢ ဒ်သိးပကကဲထီၣ်ဒိဂ့ၢ်တဲာ်ဘၣ်လၢအဂ့ၤ လၢပတၢ်အိၣ်မူပူၤန့ၣ် ပကဘၣ်ပလီၢ်ပသးခီဖျိလၢပတၢ်စံးတၢ်ကတိၤဖီခိၣ်န့ၣ်လီၤ. ဒီးခံခါတခါန့ၣ်မ့ၢ်ဝဲဒၣ်ပတၢ်ဖံးတၢ်မၤလီၤ. စီၤပီလူးအဝဲဒုးနဲၣ်ဖျါပှၤလၢပတၢ်ဖံးတၢ်မၤလီၤ. ဒီးတုၤမ့ၢ်ပတဲလၢပတၢ်ဖံးတၢ်မၤန့ၣ် ဒ်သိးလၢပတၢ်ဖံးတၢ်မၤအဖီခိၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ကကဲထီၣ်ဒိဂ့ၢ်တဲာ်ဘၣ်အဂီၢ်န့ၣ် ပမ့ၢ်ကွၢ်ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 4 အဆၢဖိ 4 တုၤလၢ 6 ဖဲန့ၣ်န့ၣ် ဒီးပမ့ၢ်ဖးကွၢ်လၢခ့ခါကျိာ်ဒု ရှဲဘၣ်နီၤ. အဃိသတးဒီး လၢခ့ခါကျိာ်န့ၣ် အဝဲကွဲးဃာ်ဒ်လဲၣ်န့ၣ် ဘၣ်မနုၤအဃိပှၤမၤတၢ်စုာ်စုာ်လၢကမၤန့ၢ်မၤနၢၤတၢ်အဂီၢ်လဲၣ်န့ၣ် မ့ၢ်လၢအဝဲသ့ၣ်သးကါပှၤလၢအဃၢၤတဖၣ်အဃိလီၤ. တၢ်အံၤအဘျုးတအိၣ်ဒီး လီၤဂာ်ဒ်တၢ်လူၤဖီၣ်ကလံၤအသိးလီၤ. အဃိသတးဒီး တၢ်ဖံးတၢ်မၤလၢပဃု ပဘျုးလၢပမၤတံာ်တာ်ပှၤဂၤအခွဲးအယာ် လၢတၢ်မၤဟးဂီၤတၢ်မ့ၢ် တၢ်မၤလၢကဲဒိကဲတဲာ်တသ့ဘၣ်, လီၣ်ဖျါတၢ်မၤလၢအအၢတဖၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢလံာ်စံၣ်တဲၤတဲလီၤတၢ်အဝဲသိၣ်လိပှၤလၢ ခီဖျိပတၢ်ဖံးတၢ်မၤဖီခိၣ်နီၤ, ပတၢ်ဖံးတၢ်မၤဖီခိၣ်နာ်က့ မ့ၢ်တၢ်တခါလၢပကဘၣ်ပလီၢ်ပသး လၢကကဲထီၣ်ပှၤဂၤအဂီၢ် တၢ်သးတံာ်တာ် ကကဲထီၣ်ပှၤဂၤအဂီၢ် တၢ်ဟးဂီၤန့ၢ်အန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်ပဘၣ်ပလီၢ်က့ၤပသးန့ၣ်လီၤ. မ့မ့ၢ်လံာ် 2 ပ့းတရူး အဆၢဒိၣ် 3 အဆၢဖိ 13 န့ၣ် အဝဲသိၣ်လိပှၤလၢ ပကဘၣ်မၤတၢ်ဒ်ပှၤလၢအိၣ်ခိးကွၢ်လၢ်ယွၤအကျဲ လၢတၢ်စီဆှံဒီးတၢ်ယူးယီၣ်ယွၤအတၢ်မၤအပူၤအဂီၢ်န့ၣ်လီၤ. ပကမၤတၢ်ဒ်ပှၤလၢအိၣ်ခိးကွၢ်လၢ်ယွၤအကျဲ လၢတၢ်စီဆှံဒီးတၢ်ယူးယီၣ်ယွၤအတၢ်မၤအပူၤအဂီၢ်န့ၣ်လီၤ. အဃိသတးဒီး စီၤပီလူးအဝဲ ဒုးသ့ၣ်နီၣ်ထီၣ်ပှၤ ဟ့ၣ်ပလီၢ်စ့ၢ်ကီးပှၤလၢပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ပလီၢ်ပသး ဒီးပကဘၣ်ကဲထီၣ်ဒိဂ့ၤတဲာ်ဘၣ်လၢပတၢ်ဖံးတၢ်မၤအဂီၢ်န့ၣ် ပကဘၣ်ကဲထီၣ်ဒ်လဲၣ်န့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤလၢ မုၢ်မဆါတနံၤညါအံၤပဝဲ ယွၤဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးတၢ်သၢခါတခါန့ၣ်လၢအမ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. တၢ်သၢခါတခါန့ၣ် ပကကဲထီၣ်ဒိဂ့ၤတဲာ်ဘၣ် ခီဖျိလၢတၢ်အဲၣ်တၢ်ကွံလီၤ. ဒီးတၢ်အဲၣ်တၢ်ကွံန့ၣ် မ့ၢ်တၢ်အသဟီၣ်တခါလၢ အဝဲမၤစၢၤပဝဲပှၤကညီသ့ၣ်တဖၣ် လၢပကပာ်ဖျါထီၣ်ကစၢ်ယွၤအတၢ်အဲၣ်န့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်, ကစၢ်ယွၤန့ၣ် မ့ၢ်ကစၢ်လၢ အဲၣ်တၢ်ကွံတၢ်, ဒီးမ့ၢ်ကစၢ်တဂၤလၢမ့ၢ်တၢ်အဲၣ်တၢ်ကွံကစၢ်အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်ပာ်ဖျါထီၣ်ကစၢ်ယွၤ ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်န့ၣ် ပဝဲသ့ၣ်တဖၣ်န့ၣ် တၢ်အဲၣ်တၢ်ကွံတခါအံၤန့ၣ် ပကဘၣ်ပာ်ဖျါထီၣ်လၢပှၤဂၤအဂီၢ်န့ၣ်လီၤ. အဃိသတးဒီးပမ့ၢ်ဖးကွၢ်လၢလံာ် 1 ယိၤဟၣ်အဆၢဒိၣ် 4 အဆၢဖိ 7 တုၤလၢ 21 ဖဲန့ၣ်န့ၣ် ပကထံၣ်ဘၣ်လၢ ပာ်ဖျါထီၣ်န့ၢ်ဝဲဒၣ် ဘၣ်ဃးဒီးတၢ်အဲၣ်တၢ်ကွံအဂ့ၢ်သ့ၣ်တဖၣ်န့ၣ်လီၤ. ဒီးခီဖျိလၢပဝဲသ့ၣ်တဖၣ်န့ၣ် တုၤမ့ၢ်ပတဲလၢ ပနာ်ကစၢ်ယွၤ ဒီးပမၤဒ်ကစၢ်ယွၤတၢ်ဘၣ်သးအဃိသတးဒီး အန့ၣ်ပမ့ၢ်ပှၤသ့ၣ်တဖၣ်လၢ ပစံးလီၤပသးလၢပအဲၣ်ကစၢ်ယွၤအဃိသတးဒီး ခီဖျိလၢပတၢ်အဲၣ်ကစၢ်ယွၤအဃိသတးဒီး ပဝဲသ့ၣ်တဖၣ်န့ၣ် ပှၤလၢအိၣ်လၢပခိၣ်ပဃၢၤစ့ၢ်ကီး ပဟ့ၣ်က့ၤအီၤတၢ်အဲၣ်ကသ့ဝဲဒၣ်န့ၣ်လီၤ. ဒီးအဃိသတးဒီးပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပကလီၣ်ဖျါထီၣ်က့ၤ ပတၢ်အိၣ်မူ ပတၢ်အဲၣ်တၢ်ကွံ လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပဝဲသ့ၣ်တဖၣ် ပကဘၣ်အိၣ်မူဒီးအိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ်လီၤ. အဃိသတးဒီးလံာ် 2 ယိၤဟၣ်အဆၢဒိၣ် 1 အဆၢဖိ 6 ဖဲန့ၣ် အဝဲပာ်ဖျါထီၣ်န့ၢ်ပှၤ ဘၣ်ဃးဒီးတၢ်အဲၣ်အဂ့ၢ်လီၤ. ပကအိၣ်မူလၢတၢ်စူၢ်ကစၢ်ယွၤအတၢ်မၤလိာ်တဖၣ်အပူၤန့ၣ်လီၤ. ပကအိၣ်မူလၢတၢ်စူၢ်ကစၢ်ယွၤအတၢ်မၤလိာ်တဖၣ်အပူၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်ပတဲလၢပအဲၣ်ကစၢ်ယွၤအဃိသတးဒီး တၢ်လၢပကဘၣ်မၤထွဲအီၤ န့ၣ်မ့ၢ်ဝဲဒၣ် ပကဘၣ်စူၢ်ကစၢ်ယွၤအကလုၢ်ကထါ, အန့ၣ်ဘၣ်ဒီး ပဝဲသ့ၣ်တဖၣ်န့ၣ် ပဟ့ၣ်ခီဟ့ၣ်နီၤစ့ၢ်ကီးပှၤဂၤကသ့ဝဲဒၣ်န့ၣ်လီၤ. ဒီးတၢ်လွံၢ်ခါတခါလၢအမ့ၢ်ဝဲဒၣ်တၢ်စူၢ်တၢ်နာ်, စီၤပီလူး အဝဲဟ့ၣ်ပှၤတၢ်မၤလိဒီးဒုးသ့ၣ်နီၣ်ထီၣ်က့ၤပှၤလၢပကဘၣ်ကဲထီၣ်ဒိဂ့ၤတဲာ်ဘၣ် ခီဖျိလၢပတၢ်စူၢ်တၢ်နာ်န့ၣ်လီၤ. ဒီးပမ့ၢ်တဲလၢတၢ်စူၢ်တၢ်နာ်တခါအံၤ တၢ်ကတိၤဖိတခါအံၤန့ၣ် ပဝဲသ့ၣ်တဖၣ် ပစူးကါအီၤအါဒၣ်တက့ၢ်လၢပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် တဘျီဘျီပဝဲပှၤခရံာ်ဖိသ့ၣ်တဖၣ် လၢပတၢ်အိၣ်မူပတၢ်ဖံးတၢ်မၤပတၢ်ဟူးတၢ်ဂဲၤဖီခိၣ်န့ၣ် တဘျီဘျီပလီၤတူာ်လီၤကာ်ဒီး ပတၢ်စူၢ်တၢ်နာ်တခါအံၤန့ၣ် ပကထံၣ်ဘၣ်လၢ ပအိၣ်မူဖှံဖှံညီညီအဃိသတးဒီး ကဲထီၣ်စ့ၢ်ကီးတၢ်ဟးမုၢ်ဟးဂီၤ ဒီးကဲထီၣ်စ့ၢ်ကီးတၢ်လီၤဃံၤလၢပှၤအါဂၤအဂီၢ်သ့ၣ်တဖၣ်နာ်က့အိၣ်. အဃိသတးဒီးအအံၤန့ၣ် တၢ်တခါလၢမ့ၢ်တၢ်တခါလၢပကဘၣ်ပလီၢ်က့ၤပသး လၢပတၢ်စူၢ်တၢ်နာ်ဖီခိၣ်န့ၣ်လီၤ. အဃိသတးဒ်သိးလၢပတၢ်အိၣ်မူပူၤ ပတၢ်မၤဂ့ၤ ပတၢ်ဖံးတၢ်မၤဒ်သိးကဂ့ၤထီၣ် ဒီးကကဲထီၣ်လိၣ်ထီၣ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်သန့ၤက့ၤပသး လၢပှဲၤပှဲၤလၢ ပှၤလၢပနာ်အီၤတဂၤအံၤအဖီခိၣ်လီၤ. အဃိသတးဒီးဖဲန့ၣ်န့ၣ် ပကထံၣ်ဘၣ်လၢ ပစံးလီၤလၢပတၢ်စူၢ်တၢ်နာ်အိၣ်လၢကစၢ်ယွၤအဖီခိၣ်ထဲလဲၣ်န့ၣ်နီၤ ပဝဲသ့ၣ်တဖၣ်န့ၣ် ပကဘၣ်ဒိးသန့ၤက့ၤပသး လၢပှၤလၢပနာ်အီၤတဂၤအံၤအဖီခိၣ်, ပမ့ၢ်တဒိးသန့ၤပသးလၢပှၤလၢပနာ်အဖီခိၣ်ဒီး ပမ့ၢ်အိၣ်မူဒံးတၢ်ဘၣ်ပသး ပမ့ၢ်မၤဒ်ပတၢ်ဘၣ်ဘျုးအသိးဒီး ပတၢ်အိၣ်မူန့ၣ် ကကဲထီၣ်တၢ်ဟးမုၢ်ဟးဂီၤ ဒီးကကဲထီၣ်တၢ်လီၤဃံၤလၢပှၤအါဂၤအဂီၢ်န့ၣ်လီၤ. ဒီးလံာ်ဧ့ၤဘြံၤအဆၢဒိၣ် 11 အဆၢဖိ 1 ဖဲန့ၣ်န့ၣ် အဝဲပာ်ဖျါန့ၢ်ပှၤလၢဘၣ်ဃးဒီးပတၢ်စူၢ်တၢ်နာ် ဒီးတၢ်စူၢ်တၢ်နာ်အခီပညီန့ၣ် အဝဲဟ့ၣ်ပှၤတၢ်အခီပညီလၢအမ့ၢ်ဝဲဒၣ် တၢ်လၢပမုၢ်လၢ်ဝဲတဖၣ် ဒီးဒုးသ့ၣ်ညါလီၤတံၢ်ပှၤတဖၣ်လၢပထံၣ်အီၤတသ့ဘၣ်န့ၣ်လီၤ. အန့ၣ်မ့ၢ်ဝဲဒၣ်လံာ်ဧ့ၤဘြံၤ အဝဲအတၢ်ပာ်ဖျါန့ၢ်ပှၤ ဘၣ်ဃးဒီးတၢ်စူၢ်တၢ်နာ်န့ၣ်လီၤ. အဃိသတးဒီးပမိၢ်ဒိၣ်ပၢ်ဒိၣ်လၢပျၢၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ် အိၣ်မူဒံးတၢ်ဘၣ်ယွၤအသးန့ၣ် ပသ့ၣ်ညါလၢ ခီဖျိလၢအဝဲသ့ၣ်တဖၣ်အတၢ်စူၢ်တၢ်နာ်တခါအံၤအဖီခိၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ဒ်သိးပကအိၣ်မူကဲထီၣ်ဒိဂ့ၤတဲာ်ဘၣ် လၢပှၤအါဂၤအဂီၢ်ကသ့အဂီၢ်န့ၣ် ပကဘၣ်လီၣ်ဖျါထီၣ်က့ၤကစၢ်ယွၤ အတၢ်ဘၣ်အသးလၢပှၤအါဂၤအဂီၢ် ခီဖျိလၢပတၢ်စူၢ်တၢ်နာ်အံၤန့ၣ် ကဘၣ်ဂၢၢ်ကျၢၤဝဲဒၣ် ဒီးပကဘၣ်ဒိးသန့ၤထီၣ်က့ၤပသး လၢပှၤလၢပစူၢ်အီၤနာ်အီၤတဂၤအံၤအဖီခိၣ်န့ၣ်လီၤ. ဒီးတၢ်ယဲၢ်ခါတခါလၢစီၤပီလူးအဝဲ ဟ့ၣ်ပလီၢ်ပှၤလၢပကဘၣ်ကဲထီၣ်ဒိဂ့ၤတဲာ်ဘၣ်န့ၣ် မ့ၢ်တၢ်စီတၢ်ဆှံလီၤ. တၢ်စီတၢ်ဆှံလီၤ. ဒီးတၢ်မၤစၢၤ ပသကဲးပဝးန့ၣ် မ့ၢ်ဒၣ်တၢ်စီတၢ်ဆှံလီၤ. ပှၤကညီတဂၤလၢအတၢ်အိၣ်မူပူၤ ခီဖျိလၢ အတၢ်အိၣ်မူန့ၣ် မ့ၢ်ကဲထီၣ်တၢ်လီၤဃံၤ ဒီးမ့ၢ်ကဲထီၣ်တၢ်ဒုၣ်ဒွဲၣ်စံးအၢလၢပှၤဂၤအဂီၢ်န့ၣ် ပှၤတဂၤအံၤန့ၣ် အတၢ်အိၣ်မူန့ၣ် တဖျါစီဆှံလၢၤဘၣ်. အဃိသတးဒီး တၢ်ကပာ်ဒ့ၣ်ပာ်ကမၣ်အတၢ်အိၣ်မူသ့ၣ်တဖၣ် ဒီးတကးဒံးဘၣ် ကကဲထီၣ်တၢ်လီၤဃံၤလၢပှၤအါဂၤအဂီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ဒ်သိးလၢပကအိၣ်မူတၢ်အိၣ်မူလၢအစီဆှံအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ပလီၢ်ပဒီပသး, ပသုတမ့ၢ်ပှၤသ့ၣ်တဖၣ်လၢအိၣ်မူဒီးကဲထီၣ်တၢ်ဒုၣ်ဒွဲၣ်စံးအၢလၢပှၤဂၤအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်ကတဲာ်ကတီၤဃာ်ပသးန့ၣ်လီၤ. ဒီးလံာ် 2 ပ့းတရူး အဆၢဒိၣ် 3 အဆၢဖိ 14 သိၣ်လိပှၤလၢ မၤသးဒ်န့ၣ်ဒီးပှၤလၢတၢ်အဲၣ်အီၤသ့ၣ်ဧၢ, မ့ၢ်သုကွၢ်လၢ်တၢ်တဖၣ်န့ၣ်အကျဲဒီး ကျဲးစၢးလၢအကထံၣ်န့ၢ်သုလၢသုတမဲာ်သူတမဲာ်ဂီၤဘၣ်, ဒီးတသံၣ်သူတမိၢ်ကျၢ်ဘၣ်လၢတၢ်ဃူတၢ်ဖိးအပူၤတက့ၢ်. အဃိသတးဒီး ကစၢ်ယွၤကလုၢ်ကထါ ဒီးတကးဒံးဘၣ်စီၤပီလူးအဝဲဒုးသ့ၣ်နီၣ်ထီၣ်ပှၤလၢ ပဝဲသ့ၣ်တဖၣ် ဒ်သိးပကအိၣ်မူ တၢ်ဂံၢ်ဆူၣ်ဘါဆူၣ်လၢအအိၣ်ဒီးပှၤန့ၣ် ပကမ့ၢ်ပှၤသ့ၣ်တဖၣ်လၢပကကဲထီၣ်ဒိဂ့ၤတဲာ်ဘၣ် လၢပှၤအါဂၤအဂီၢ်, ဒီးပကအိၣ်မူကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. ဒီးတၢ်သၢခါတခါဒီးအကတၢၢ်တခါလၢအမ့ၢ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်လၢအိၣ်ဒီးပှၤန့ၣ်မ့ၢ်တၢ်နာ်လီၤ. တၢ်ဂံၢ်ဆူၣ်ဘါဆူၣ်လၢအိၣ်ဒီးပှၤန့ၣ်မ့ၢ်တၢ်နာ်လီၤ. ဒီးလံာ်ထါစံးထီၣ်ပတြၢၤအယူၢ် 60 ဆၢဖိ 12 န့ၣ် ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. ဒီးပမ့ၢ်ကွၢ်က့ၤ လံာ်ထါစံးထီၣ်ပတြၢၤအပူၤန့ၣ် ပကထံၣ်ဘၣ်လၢ စီၤဒၤဝံးအဝဲနီၢ်ကစၢ်ဒၣ်ဝဲ လီၣ်ဖျါန့ၢ်ပှၤ လၢပှၤကညီလၢအပျံၤတၢ်သ့တဂၤအက့ၢ်အဂီၤန့ၣ်လီၤ. ဒီးဖဲန့ၣ်စီၤဒၤဝံးအဝဲလီၣ်ဖျါထီၣ်န့ၢ်ပှၤလၢပှၤကညီတဂၤလၢအပျံၤတၢ်သ့အက့ၢ်အဂီၤန့ၣ် တၢတခါန့ၣ် ပှၤလၢအပျံၤတၢ်သ့န့ၣ် မ့ၢ်ပှၤလၢတနာ်န့ၢ်လီၤအသးအဃိ, ပှၤလၢအပျံၤတၢ်သ့န့ၣ် မ့ၢ်ပှၤလၢတနာ်န့ၢ်လီၤအသးအဃိ, ဒီးခံခါတခါန့ၣ် ပှၤပျံၤတၢ်တဂၤန့ၣ် တၢ်နာ်န့ၢ်ယွၤတအိၣ်အဃိ, ပှၤပျံၤတၢ်တဂၤန့ၣ် တၢ်နာ်န့ၢ်ယွၤတအိၣ်အဃိ, ဒီးသၢခါတခါန့ၣ် တၢ်ခွဲးတၢ်ယာ်လၢအိၣ်ဒီးအီၤဘၣ်ဆၣ် အသးဒ့ဒီလၢတၢ်ခွဲးတၢ်ယာ်အဖီခိၣ်အဃိလီၤ. အဃိသတးဒီး ပကထံၣ်ဘၣ်လၢ လံာ်ထါစံးထီၣ်ပတြၢၤပူၤန့ၣ် ပကထံၣ်ဘၣ်လၢစီၤဒၤဝံးအဝဲ အတၢ်ပာ်ဖျါန့ၢ်ပှၤလၢ ဘၣ်ဃးဒီးပဝဲသ့ၣ်တဖၣ် ပတၢ်နာ်စှၤ အဃိသတးဒီးပဝဲသ့ၣ်တဖၣ်န့ၣ် ပတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်. အဃိသတးဒီး ပမ့ၢ်ကွၢ်က့ၤတၢ်အဒိအတဲာ်ဖျါဝဲဒၣ် ဖဲလံာ်မးသဲအဆၢဒိၣ် 14 အပူၤဖဲန့ၣ် ပကထံၣ်ဘၣ်လၢစီၤပ့းတရူး အဝဲဟးဝဲဒၣ်လၢထံဖီခိၣ်သ့ ဖဲအဝဲကလဲၤဃီၤဝဲဒၣ်ဆူကစၢ်ခရံာ်အအိၣ်, ဘၣ်ဆၣ်နာ်က့ တုၤမ့ၢ်လၢအဝဲအကွၢ်ဃီၤဝဲဒၣ် တၢ်ကိၢ်တၢ်ဂီၤလၢတၢ်ကပၤသ့ၣ်တဖၣ်လၢအမ့ၢ်ဝဲဒၣ်ကလံၤမုၢ်သီၣ်ဂီၤသ့ၣ်တဖၣ်အဃိသတးဒီး ပကထံၣ်ဘၣ်လၢအဝဲလီၤဘျၢလၢထံဖီခိၣ်. အဃိသတးဒီးဖဲန့ၣ် ပမ့ၢ်ကွၢ်က့ၤန့ၣ် စီၤပ့းတရူး အဝဲနီၢ်ကစၢ်ဒၣ်ဝဲ ခီဖျိလၢအဝဲအတၢ်နာ်န့ၢ်လီၤအသးတအိၣ်အဃိသတး တကးဒံးဘၣ် တၢ်နာ်န့ၢ်ကစၢ်ယွၤ တၢ်နာ်န့ၢ်ခရံာ်လၢအမဲာ်ညါ ဒီးတၢ်သးဒ့ဒီ တၢ်သးဒ့ဒီတခါအံၤအိၣ်လၢအပူၤ ခီဖျိလၢအဝဲဒိကနၣ်ဝဲကစၢ်ခရံာ်အကလုၢ်ဒီး ဟးဝဲလၢထံဖီခိၣ်န့ၣ်သ့လံ ဘၣ်ဆၣ်သနာ်က့ ခီဖျိလၢအဝဲအတၢ်သးဒ့ဒီဖီခိၣ်လၢအဝဲကွၢ်ဘၣ်ဝဲဒၣ်လၢ တၢ်ကိၢ်တၢ်ဂီၤလၢကလံၤမုၢ်သီၣ်ဂီၤလၢတၢ်ကပၤအဃိသတးဒီး ပကထံၣ်ဘၣ်လၢအဝဲလီၤဘျၢဝဲဒၣ်. အဃိသတးဒီးပကထံၣ် ပကမ့ၢ်ကွၢ်က့ၤန့ၣ် ခီဖျိလၢအဝဲ တၢ်လၢတၢ်ခွဲးတၢ်ယာ်လၢအဝဲဒိးန့ၢ်ဝဲအဖီခိၣ်န့ၣ် အိၣ်ဒီးတၢ်သးဒ့ဒီအဃိသတးန့ၣ်လီၤ. အဃိသတးဒီးကစီၤဒၤဝံးအဝဲနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါပှၤလၢ ကစၢ်ယွၤမ့ၢ်အိၣ်ဒီးပှၤန့ၣ် ပကမၤနၢၤတၢ်လီၤ. အဃိသတးဒီး တုၤမ့ၢ်ပတဲလၢတၢ်မၤနၢၤန့ၣ် တမ့ၢ်လၢပဟံးထီၣ်ဆူကဝဲၤအဃိသတးဒီး ပဟးမၤဆူးမၤဆါမၤအၢမၤသီပှၤဘၣ်. မ့မ့ၢ်တခီန့ၣ် တၢ်မၤနၢၤန့ၣ် မ့ၢ်ဒၣ်ပတၢ်နာ်န့ၣ်လီၤပသးလၢပှဲၤလၢ ပနီၢ်ကစၢ်ဒၣ်ဝဲအဂီၢ်, ဒီးလၢပတၢ်ဟံးန့ၢ်တၢ်ခွဲးတၢ်ယာ်တခါအံၤ လၢတၢ်သူၣ်ဒူသးဒူအပူၤလၢလၢပှဲၤပှဲၤန့ၣ်လီၤ. အဃိသတးဒီး အအံၤန့ၣ်မ့ၢ်တၢ်မၤနၢၤလၢပတၢ်အိၣ်မူပူၤလၢပကဘၣ်ပာ်သူၣ်ပာ်သး, ဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါန့ၣ်လီၤ. အဃိသတးဒီး ဒ်ပဝဲသ့ၣ်တဖၣ်န့ၣ် ပမ့ၢ်ခရံာ်ဖိတဂၤအသိး လၢပတၢ်လဲၤခီဖျိကွၢ်ဆၢၣ်မဲာ်ဖီခိၣ်န့ၣ် ပဝဲသ့ၣ်တဖၣ် ပတၢ်ဂံၢ်ဆူၣ်ဘါဆူၣ်လၢအိၣ်ဒီးပှၤသ့ၣ်တဖၣ်ဒုး ပကမၤနၢၤကွံာ်အီၤ ဒီးပလဲၤခီဖျိအီၤဒုးကသ့ဝဲဒၣ်. ဘၣ်ဆၣ်သနာ်က့န့ၣ် ထဲတမံၤလၢပကဘၣ်ထုးထီၣ်က့ၤ ပတၢ်ဂံၢ်ဆူၣ်ဘါဆူၣ်လၢအအိၣ်ဒီးပှၤ ခီဖျိလၢတၢ်သ့စံးဘျုးက့ၤကစၢ်ယွၤအဘျုးအဖှိၣ်, ဒီးတကးဒံးဘၣ် တၢ်အိၣ်ကတဲာ်ကတီၤသးကျဲလၢ ပကကဲထီၣ်က့ၤတၢ်ကွၢ်လိလၢပှၤဂၤအဂီၢ်, ဒီးပတၢ်နာ် လၢသုတအိၣ်ဒီးတၢ်သးဒ့ဒီအဂီၢ်န့ၣ် ပဝဲသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ပလီၢ် ဒီးပာ်သူၣ်ပာ်သးက့ၤန့ၣ်လီၤ. ခီဖျိလၢဒ်သိးပတၢ်ဂ့ၢ်မိၢ်ပှၢ်ဟ့ၣ်ပှၤတဲဘၣ်ပှၤအသိးလၢ တၢ်ဂံၢ်ဆူၣ်ဘါဆူၣ်လၢ မ့ၢ်အိၣ်ဒီးပှၤသၢခါလၢအမ့ၢ်ဝဲ တၢ်သ့စံးဘျုးကစၢ်ယွၤ, ဒီးပတၢ်ဂံၢ်ဆူၣ်ဘါဆူၣ်လၢ ပမ့ၢ်အိၣ်မူကဲထီၣ်ဒိဂ့ၤတဲာ်ဘၣ်လၢပှၤဂၤအဂီၢ်, ဒီးပတၢ်ဂံၢ်ဆူၣ်ဘါဆူၣ်လၢပမ့ၢ်အိၣ်ဒီးတၢ်နာ် ဂၢၢ်ကျၢၤန့ၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် ပလီၣ်ဖျါထီၣ်က့ၤကစၢ်ယွၤအတၢ်ဘၣ်သးသ့ၣ်တဖၣ်, ဒီးပလီၣ်ဖျါထီၣ်က့ၤကစၢ်ယွၤအတၢ်အိၣ်မူအတၢ်ဘၣ်သးသ့ၣ်တဖၣ်လၢပတၢ်အိၣ်မူပူၤကသ့ဝဲဒၣ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး ဆၢကတီၢ်နၣ်ရံၣ်န့ၣ် ပဝဲဒီပုၢ်ဝဲၢ်ကိးဒံနီၢ်ဂၤဒဲး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကမ့ၢ်က့ၤပှၤသ့ၣ်တဖၣ်လၢအိၣ်မူ ဒီးပကထုးထီၣ် ဒီးကဲထီၣ်က့ၤတၢ်ဂံၢ်တၢ်ဘါ, တၢ်ဂံၢ်ဆူၣ်ဘါဆူၣ်လၢအအိၣ်ဒီးပှၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကပာ်ဖျါထီၣ်က့ၤလၢပခိၣ်ပဃၢၤ ဒီးပတၢ်အိၣ်မူခါဆူညါလၢပကဘၣ်အိၣ်မူအီၤအပူၤန့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤ ဒီးတၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲ ယွၤပှၤဂီၢ်မုၢ်လၢ ပဟံးန့ၢ်သကိးသးတၢ်ဂံၢ်တၢ်ဘါကိးဒံနီၢ်ဂၤဒဲး, ကစၢ်ယွၤကဒုးနၢ်ပၢၢ်အါထီၣ်က့ၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီပူၤန့ၣ် မ့ၢ်တၢ်ဆၢ